Hello ဆူၣ်အိၣ်ချ့ကိးဂၤဒဲး, မိၢ်ပၢ်သရၣ်သမါ ထံၣ်လိာ်သးအသီတဘျီ ဒီးယၤလၢ Karen Knowledge Talk Channel လါ August 8 သီ 2025 တၢ်ကစီၣ်ခံဘိတဘိန့ၣ်လီၤ. ကတဲတၢ်ကစီၣ်တစဲးဖိနီၤ, တတဲလၢတၢ်ဒုးတၢ်ယၤ တဲတၢ်ကစီၣ်ခိၣ်တီလၢအဂၤတခါ, တၢ်ဒုးတၢ်ယၤဖဲန့ၣ် လီၤတိၢ်လီၤဆီဒိၣ်ဘၣ်နီၤ, တၢ်တခါလီၤလီၤလီၤ. ဖဲအံၤန့ၣ် ယကဒုးနဲၣ်ဝဲဒၣ် တၢ်ကစီၣ် original လံာ်ကအိၣ် YouTube တၢ်ကမူဖီလာ်နီၤ လဲၤကွၢ်. တၢ်တဂၤန့ၣ် အကဲဝဲဒၣ် US Attorney General, US Attorney General အမံၤဒီးလဲၣ်ခိၣ်ဒံး အမံၤလၢ Pam Bondi နီၤ. သုကထံၣ်အီၤလီၤနီၤ, ပှၤလၢအကွၢ်တၢ်ကစီၣ်ညီနုၢ်န့ၣ်, တနံၤညါအံၤ တၢ်ကစီၣ်တဲဝဲဒၣ်ကဲမ့ၢ်နီၤ, အမဲရကၤန့ၣ် တၢ်တဂၤအံၤကဲဝဲဒၣ် Brazil ဝဲလဲၣ် sorry, Venezuela ကီၢ်ခိၣ်မ့ၢ်နီၤ. တၢ်ပိာ်မုၣ်ကွၢ်နီၣ်ဃာ်နီၤ, အဝဲတဲဒၣ်မ့ၢ်နီၤ, အဝဲတဲလီၤတၢ်မနုၤလဲၣ်န့ၣ် ပကတဲနီၢ်သးဟဲကအု, ခဲခဲန့ၣ် အမဲရကၤန့ၣ် တဲဝဲဒၣ်လၢပှၤမ့ၢ်ဖီၣ်န့ၢ်ဝဲဒၣ် Venezuela အကီၢ်ခိၣ်တဂၤအံၤန့ၣ် ကဟ့ၣ်ဝဲဒၣ်အကကွဲၢ် 50, အကကွဲၢ် 50 ဒီဒူၣ်ညါဒီးမူတကိးသ့ၣ်နီၤ. ပှၤလၢတၢ်သ့တၢ်လၣ်မ့ၢ်တအိၣ်ဒီး လဲၤဖီၣ်လဲၤဆှၢန့ၢ် Donald Trump န့ၣ် ဝဲ 50 ဒ်န့ၣ် တစူၤသးဒီးအီၣ်တလၢာ်လၢၤဘၣ် မ့ၢ်ပှၤကညီဒ်နီၤ. အဝဲအံၤယကဒုးနဲၣ်ဝဲဒၣ်တၢ်ဂ့ၢ်ခိၣ်တီဖဲအံၤ US offer 50 million reward for arrest of the Venezuela leader Nicolas Maduro နီၤ. Nicolas Maduro န့ၣ် မ့ၢ်ဝဲဒၣ် Venezuela အကီၢ်ခိၣ်ခဲခဲအံၤ ဒီးအဝဲန့ၣ် ခီပညီ အမဲနၢၤတၢ်ဖးနၢၤဝဲဒၣ်ဖဲလါ January မဟါထီၣ်အံၤလီၤမ့ၢ်နီၤ, တနံၤညါန့ၣ်လီၤ. ဒီးအဝဲကဲဝဲဒၣ် Venezuela ကီၢ်ခိၣ် ဒီးအတဘၣ်လိာ်သးဒီးအမဲရကၤပဒိၣ်ပပှၢ်ဘၣ်, တဘၣ်လိာ်သးဒီးအဝဲ Donald Trump ဘၣ်, ပဒိၣ်ခဲခဲအံၤတဖုလၢအမဲရကၤဘၣ်. ဘၣ်မနုၤအဃိလဲၣ်န့ၣ်ဒီး ခီဖျိသးလၢအီၤနာ်က့န့ၣ်ဒီး ပမ့ၢ်တဲန့ၣ် တၢ်လၢ Venezuela ထံကီၢ်လၢအအိၣ်ဝဲဒၣ်လၢ South America န့ၣ် အမံၤဂ့ၤအိၣ်စှၤလီၤ. Venezuela နာ်က့န့ၣ် အတကဲကီၢ်တဘ့ၣ်လၢအမံၤဂ့ၤသၣ်ဂ့ၤ ကဲဆီးစ့ၢ်ကီးဘၣ်မ့ၢ်နီၤ. ဘၣ်ဃးလၢ human traffic, drug နီၤ, ကဲ တၢ်မၤကၤတၢ်မူၤတၢ်ဘှီး, တၢ်မၤတၢ်လၢတဖိသဲစးနီၤ, တၢ်အီၣ်ဘျံးအီၣ်ဂၢၢ်ဘျၣ်, တၢ်မနုၤတၢ်မတၤ ကွၢ်လၢတၢ်တဂ့ၤဝဲသ့ၣ်တဖၣ်န့ၣ် အါတက့ၢ်အမံၤဒိၣ်သၣ်ဒိၣ်အံၤမ့ၢ် Venezuela န့ၣ်, မ့ၢ်လၢထံကီၢ်တရၢန့ၣ်ဟီဒၣ် တမ့ၢ်လၢအဝဲသ့ၣ်လဲၤဝဲဒၣ်လၢ democracy အပြည့်အဝဘၣ်မ့ၢ်နီၤ, ဒီးထံကီၢ်ကဲန့ၣ်သ့ၣ်တဖၣ်န့ၣ်ဒ်န့ၣ် အဝဲတၢ်အၢတၢ်သီအိၣ်အါမး, ဒီးတၢ်လၢအမဲရကၤဘၣ်ကွၢ်ဆၢၣ်မဲာ်ဝဲဒၣ်တၢ်မူၤတၢ်ဘှီးဟဲဝဲနုာ်လီၤလၢအကီၢ်ပူၤန့ၣ် ဟဲဝဲဒၣ်လၢ South America ကီၢ်တဘျုးဘ့ၣ်နီၤ, ဒ်သိးပတဲန့ၣ် Mexico ယီၤ Venezuela ယီၤ တၢ်မနုၤတၢ်မတၤနီၤ, လၢယါန့ၣ် ပာ်ပၠးဒၣ် Canada န့ၣ်, Canada န့ၣ် ပာ်အံၤန့ၣ် Canada န့ၣ် အမျးကယၤစှၤကိာ်ဖိလီၤမ့ၢ်နီၤ, စှၤကိာ်ဖိမ့ၢ်ဂ့ၤ တစဲးမ့ၢ်ဂ့ၤ ခံစဲးမ့ၢ်ဂ့ၤန့ၣ် တုၤလၢအမ့ၢ်ဟဲလၢနကီၢ်ဘျီန့ၣ် နဘၣ်ဝဲဒၣ်ဒီး Donald Trump လီၤ. အဃိသတးန့ၣ် ခဲခဲအံၤန့ၣ် Canada န့ၣ် ဘၣ်ဝဲဒၣ် 35 မျးကယၤလၢ Donald Trump ပာ်ဒ့ၣ်ပာ်ကမၣ်လၢတၢ်ဂ့ၢ်ကလုာ်လုာ်မျိုးမျိုး ဘၣ်ဃုစ့ၢ်ကီးဝဲဒၣ်ဒီးတၢ်မူၤတၢ်ဘှီးဟဲဝဲနုာ်လီၤဝဲဒၣ်လၢ အမဲရကၤကီၢ် ဟဲခီဖျိဝဲဒၣ်လၢ အဝဲဒၣ် Canada ကီၢ်ဆၢ ခီဖျိလၢ Canada ကီၢ်ဆၢတၢ်ဘံၣ်တၢ်ဘၢတဂ့ၤဘၣ် မနုၤမတၤသ့ၣ်တဖၣ်န့ၣ်မ့ၢ်နီၤ, fentanyl တၢ်ဂ့ၢ်သ့ၣ်တဖၣ်န့ၣ် ဒ်အံၤအသိးလီၤနီၤ, အဝဲအံၤလၢ 50 မျးကယၤ 50 မျးကယၤဝဲလၢ 50 million တဲဒၣ်ဒီးခိၣ်နူာ် တမၤတၢ်လၢၤဘၣ်လံ. ကဲ ခဲခဲယကလဲၤဒုးနဲၣ်ဝဲဒၣ်လၢ information တစဲးဖိနီၤ, နမ့ၢ်လဲၤဖးဒိၣ်ဖးထီ, သနာ်က့ ပကဒုးနဲၣ်ဝဲဒၣ်တစဲးဖိလီၤဒီးဖးအီၤ တစဲးဖိဖဲအံၤမ့ၢ်နီၤ, လၢအခီၣ်ထံးန့ၣ်နီၤ ဃ့ဝဲဒၣ်လၢ ဃ့ဝဲဒၣ် ကဟ့ၣ်ဝဲဒၣ် ပှၤလၢအမ့ၢ်လဲၤဖီၣ်န့ၢ်ဝဲဒၣ်ကီၢ်ခိၣ်တဂၤန့ၣ် ကဟ့ၣ်ဝဲဒၣ် 25 ကကွဲၢ် dollar နီၤ, ပှၤဖီၣ်တန့ၢ်နီတဘျီလၢၤ, ပှၤဖီၣ်တန့ၢ်ဘၣ်မဲာ်ညါ အဝဲဟဲကဲထီၣ်ဒီးကီၢ်ခိၣ်အသီတဘျီဒီးလံ, အဖီခိၣ်န့ၣ်ဒီး အဝဲဒၣ်အမဲရကၤမၤအါထီၣ်ဒီးဝဲဒၣ် 25 ကကွဲၢ်, ဒီးပှၤလၢအမ့ၢ်ဖီၣ်န့ၢ်တဂၤန့ၣ်ဒီး ခဲခဲန့ၣ် ကဟ့ၣ်ဝဲတုၤလၢ 50 ကကွဲၢ်ညါ, အဃိန့ၣ် မတၤလၢလဲၤဖီၣ်သ့န့ၣ် လဲၤဖီၣ်နီၤ, လဲၤဆှၢန့ၢ် Donald Trump သုကအိၣ်ခီလီၤလီၤလီၤက့ဒိၣ်မ့ၢ်နီၤ, ဒီးတၢ်ဂ့ၢ်တၢ်ကျိၤလၢ execute ဝဲဒၣ် Venezuela အကီၢ်ခိၣ် Nicolas တဂၤအံၤန့ၣ် Nicolas Maduro န့ၣ် ခီဖျိသးလၢအဝဲန့ၣ် မ့ၢ်ဝဲဒၣ်ပှၤတဂၤလၢ one of the largest narco trafficker in the world နီၤ, narco အကဲဝဲဒၣ် အတမ့ၢ်ဝဲဒၣ်ပှၤအၢယိယိဖိတဂၤဘၣ်, trafficker န့ၣ် မၤကၤတၢ်မူၤတၢ်ဘှီး မၤတၢ်တဂ့ၤတဝါ မၤတၢ်အၢတၢ်သီ, ပီၢ်ဝဲဒၣ်ဒီးသဘိ ပီၢ်ဝဲဒၣ်ဒီးပှၤပူထီၣ်လီထီၣ်တၢ်နီၤ, connection အိၣ်ဝဲဒၣ်လၢ South Africa လၢ North, South America, North America လၢဟီၣ်ခိၣ်ချၢတၢ်လီၢ်တဘျုးတီၤ လၢအအိၣ်ဝဲဒၣ်ဒီးပှၤလၢပကိးဝဲဒၣ် trafficker သ့ၣ်တဖၣ်မ့ၢ်နီၤ, မ့ၢ်တဲလၢ in the world န့ၣ် လၢတၢ်လီၢ်တဘျုးတီၤလၢဟီၣ်ခိၣ်ချၢအံၤ, ဒီးတမ့ၢ်ဝဲဒၣ်ပှၤ အတမ့ၢ်ဝဲဒၣ်ပှၤအၢဆံးဆံးဖိတဂၤဘၣ်နီၤ, တုၤလၢအမဲရကၤမ့ၢ် order လီၤလီၢ်ကီဝဲဒၣ်ပှၤတဂၤလၢတၢ်ကဖီၣ်န့ၢ်အီၤန့ၣ် ပှၤတဂၤန့ၣ် တမ့ၢ်အမၤတၢ်ကမၣ်ဆံးဆံးဖိဘၣ်, အမၤတၢ်ကမၣ်ဖးဒိၣ် ဒီးအမ့ၢ်ဝဲဒၣ်ပှၤအၢဖးဒိၣ်လၢအဘၣ်ယိၣ်ဝဲဒၣ်လၢဟီၣ်, အမ့ၢ်ဝဲဒၣ်ပှၤတဂၤလၢအလီၤဘၣ်ယိၣ်ဒိၣ်မးလၢ အဝဲဒၣ်ဟီၣ်ခိၣ်ချၢဒီတဖျၢၣ် တမ့ၢ်ထဲအမဲရကၤဘၣ်, တမ့ၢ်ထဲပှၤ Venezuela ထံဖိကီၢ်ဖိဘၣ်မ့ၢ်နီၤ, လၢအမ့ၢ်အိၣ်ဘၣ်ဝဲဒီး leader လၢအအၢသီ trafficker ဒ်အံၤတဂၤအံၤမ့ၢ်နီၤ. အဃိန့ၣ်န့ၣ် အဝဲကဘၣ်ဖီၣ်အီၤတုၤလၢန့ၣ်လီၤ. အဝဲဖီၣ်ဝဲတန့ၢ်ဘၣ် အဃိန့ၣ် ကၠီညါလီၤဝဲပှၤလၢအဖီၣ်မ့ၢ်တန့ၢ်ဂၤ မ့ၢ်န့ၢ်တဂၤဟဲဆၢန့ၣ် ကန့ၢ်ဘၣ်ဝဲဒၣ်တၢ်လၤကပီၤ တၢ်ဟ့ၣ် 50ကကွဲၢ် dollar န့ၣ်လီၤ. အဝဲဖးအါညါ အဃိသတးန့ၣ်ဒီး လၢတၢ်အိၣ်သးဒီးတဲလီၤဝဲဒၣ်ဖဲမကပကိးဝဲဒၣ်လၢ Pam Bondi နီၤ အဝဲကတိၤလီၤဒၣ် US attorney တဂၤန့ၣ်မ့ၢ်နီၤ တၢ်ပိာ်မုၣ်ဂီၤန့ၣ် ကတိၤလီၤတၢ်ဝံၤန့ၣ် ဖဲအံၤန့ၣ်ကထံၣ်ဝဲဒၣ်လၢ အဝဲ ဖဲလၢ Attorney General Pam Bondi တဲဝဲဒၣ်ဘၣ်ဃးလၢ double ဝဲဒၣ် price မ့ၢ်နီၤ ဟ့ၣ်အါထီၣ်ဝဲဒၣ်စ့လၢပှၤမ့ၢ်ဖီၣ်မ့ၢ်န့ၢ်န့ၣ် ဖဲဖဲန့ၣ် အဝဲဒၣ် Venezuela foreign minister နီၤ တမ့ၢ်လၢကီၢ်ခိၣ်ဘၣ်လၢအ foreign minister ကိးလၢကိးဝဲဒၣ် Yang Jie တဂၤန့ၣ်နီၤ တဲဝဲဒၣ်ဒ်အံၤ လၢ pathetic နီၤ မ့ၢ်တဲလၢ pathetic န့ၣ် လီၤ pathetic မ့ၢ်ပှၤကညီတဲလဲၣ် လီၤဘၣ်အၢဟါ မ့ၢ်လီၤဆါမဲာ်ဟါ အိၣ်ကဲန့ၣ်မ့ၢ်နီၤ ဘၣ်ဃးဝဲဒၣ်လၢ အမဲရကၤ ကဖီၣ်ဝဲဒၣ် Venezuela အကီၢ်ခိၣ်အဝဲဒၣ် Maduro န့ၣ် 25 ကကွဲၢ်ထီၣ်ဝဲဒၣ်တုၤလၢ 50 ကကွဲၢ်အံၤန့ၣ် မ့ၢ်ဒၣ်တၢ်လၢအလီၤ ကလဲၣ် လီၤ pathetic လီၤဘၣ်အၢဟါ မ့ၢ်လီၤဆါမဲာ်ဟါ အိၣ်လီၤ လၢအဝဲသ့ၣ်အဂီၢ်န့ၣ် တမ့ၢ်တၢ်လၢ ခီပညီ အလီၤနံၤဘၣ်အိၣ်တလိၣ် အလီၤဆါမဲာ်ဘၣ်အိၣ်တလိၣ်မ့ၢ်နီၤ ဖျါသးဒ်သိးလၢအတဲဝဲဒၣ်လၢသးတခဲဝဲဒၣ်ဘၣ် မ့ၢ်ဝဲဒၣ်အဝဲဒၣ် political propaganda မ့ၢ်ဝဲဒၣ် ဟူးဂဲၤဝဲဒၣ် propaganda ဒ်သိးလၢအမဲရကၤန့ၣ် အဲၣ်ဒိးကၠီညါလီၤအသးလၢ ပဒိၣ်ခဲကဲတဖုလၢအလူၤဖီၣ်ဝဲဒၣ် Venezuela ကီၢ်ခိၣ်န့ၣ် ခီပညီပၣ်ဃုာ်ဝဲဒၣ်ဒီးထံရူၢ်ကီၢ်သဲး အတၢ်ဟူးတၢ်ဂဲၤ အဲၣ်ဒိးကၠီညါလီၤအသးလၢ ခီပညီပဒိၣ်ခဲတဖုသ့ၣ်နီၤ အဲၣ်ဒိးကၠီညါလီၤအသးလၢ ထံရူၢ်ကီၢ်သဲးတၢ်ဟူးတၢ်ဂဲၤမ့ၢ်နီၤ လၢအဝဲသ့ၣ်မ့ၢ်ဝဲဒၣ် ပှၤတဖုလၢဟူးဂဲၤဝဲဒၣ်လၢလူၤဖီၣ်ဝဲဒၣ် Venezuela ကီၢ်ခိၣ်ခဲန့ၣ် တဲဝဲဒၣ်လၢအဝဲသ့ၣ်န့ၣ်မ့ၢ်ဝဲဒၣ်ပှၤလၢဟူးဂဲၤဝဲဒၣ်လၢထံရူၢ်ကီၢ်သဲးအဲၣ်ဒိး ကၠီညါလီၤသးယလီၤမ့ၢ်နီၤ ခီပညီ တခါ ဒီးတဲဝဲဒၣ်လၢ we are not surprised နီၤ ခီပညီ လၢ ခီပညီ Venezuela တခီပၤန့ၣ်နီၤ ဖျါသးလၢအဝဲသ့ၣ်န့ၣ် တ surprise ဘၣ် တဘၣ်ယိၣ်ဘၣ်ဘှီဘၣ် တခဲဘၣ် တကိၢ်တဂီၤဘၣ် ဘၣ်မနုၤအဃိလဲၣ် အဝဲလၢအကျိၤအကျဲဒၣ်ဝဲန့ၣ် အဝဲသ့ၣ်န့ၣ် တဲဝဲဒၣ် သးတၢ်ဂ့ၢ်တၢ်ကျိၤအိၣ်က့ၤနီၤ သးသ့ၣ်ညါတၢ်အိၣ်က့ၤ တဲဝဲဒၣ်လၢ Attorney General Pam Bondi လၢမ့ၢ်ကတၢ်ပိာ်မုၣ်လၢတဲလီၤတၢ်ဂၤန့ၣ်နီၤ တဲဝဲဒၣ်လၢ အတၢ်ဟူးတၢ်ဂဲၤဒ်အံၤန့ၣ်နီၤ မ့ၢ်ဝဲဒၣ်ဒ်သိးလၢအသ့ၣ်ညါလီၤအသး အဒ်သိးလၢပှၤသုတစ့ၣ်ဝင်စားဝဲဒၣ်အဝဲသ့ၣ်အတၢ်ဂ့ၢ်တၢ်ကျိၤလၢအဘၣ်ထွဲဘၣ်ဃးဝဲဒၣ်ဒီး ပတဲဝဲဒၣ် Jeffrey Epstein နီၤ Jeffrey Epstein လၢပတဲနီၢ်သးပူၤဘျီပူၤဘျီ သုသ့ၣ်နီၣ်ထီၣ်ဒံးဧါ ဘၣ်ဃးလၢအဝဲ Jeffrey Epstein အတၢ်ဂ့ၢ်လၢအ case န့ၣ် ပၣ်ဃုာ်ဝဲဒၣ်ဒီး ပှၤမၤထံရူၢ်ကီၢ်သဲးလၢအမဲရကၤကီၢ်မံၤဒိၣ်သၣ်ဒိၣ်တဘျုးဂၤညါ ဒီး Donald Trump ဒီးအမံၤပာ်က့ၤဒီးအယဲၢ် attorney တၢ်ပိာ်မုၣ်မ့ၢ်ကအၢပကိးဒၣ်လၢ Pam Bondi ဂၤနာ်က့န့ၣ် အပာ်က့ၤ အိၣ်ဝဲဒၣ်လၢ list အပူၤက့ၤ အဃိသတးန့ၣ်ဒီး အဝဲသ့ၣ်တဲဝဲဒၣ်ယမ့ၢ်နီၤလၢ Venezuela တခီပၤန့ၣ် အဝဲသ့ၣ်အဲၣ်ဒိးဟူးဂဲၤဝဲဒၣ်လၢထံရူၢ်ကီၢ်သဲးတၢ်ဟူးတၢ်ဂဲၤ ဒီးခဲကဲအဘၣ်ပၠးလၢ အဝဲ Jeffrey Epstein အတၢ်ဂ့ၢ်တၢ်ကျိၤန့ၣ် ပှၤဟဲက့ၤတဲလၢဂ့ၢ်အါ ပှၤစ့ၣ်ဝင်စားအါလၢဟီၣ်ခိၣ်ချၢဒီဖျၢၣ်ဒီးလၢကီၢ်အမဲရကၤ ဒ်သိးလၢပှၤသုတစ့ၣ်ဝင်စားလၢအဝဲသ့ၣ်တၢ်ဂ့ၢ်သ့ၣ်တဖၣ်န့ၣ်တဂ့ၤန့ၣ် အဝဲသ့ၣ် ခီပညီကၠီၣ်ညါလီၤဝဲဒၣ်ထံရူၢ်ကီၢ်သဲးတၢ်ဟူးတၢ်ဂဲၤဒီးလၢ ခီပညီဒုးအိၣ်ထီၣ်ဝဲဒၣ်တၢ်ကစီၣ် ဒုးအိၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤခိၣ်တီလၢအသီဒ်သိးလၢပှၤကလဲၤစ့ၣ်ဝင်စားဝဲဒၣ်လၢတၢ်အဂၤဂၤဒီးပှၤကသးပ့ၤနီၣ်ဝဲဒၣ် အဝဲသ့ၣ် အတၢ်ဂ့ၢ်တၢ်ကျိၤလၢဘၣ်ဃးလၢ Jeffrey Epstein တၢ်မၤတရီတပါ တၢ်ဆါအီၣ်ပိာ်မုၣ်ဖိသၣ်လၢဒ်တပှဲၤဒ်သိးပတဲဒ်သိးလၢပူၤကွံာ် Jeffrey Epstein အတၢ်ဂ့ၢ်ခါန့ၣ်ဘျီဘျီန့ၣ်မ့ၢ်နီၤ တၢ်တခါန့ၣ်န့ၣ် ပှၤတဲဝဲလၢအဂ့ၢ်အါမး ဘၣ်ဆၣ်သနာ်က့ဒီး အဝဲဒၣ် Venezuela တခီပၤတဲဝဲဒၣ်လၢ အဝဲသ့ၣ်န့ၣ်ဟူးဂဲၤဝဲဒၣ်ဒ်သိးလၢကပဲဘၢ ကပာ်ဘၢဝဲဒၣ်အတၢ်ဂ့ၢ်တၢ်ကျိၤ ဘၣ်ဆၣ်သနာ်က့န့ၣ် တဲဝဲဒၣ်လၢအဝဲဒၣ် backlash မ့ၢ်နီၤ over the hiding of the case ဒ်သိးလၢလူၤကးဘၢဝဲဒၣ်အတၢ်ဂ့ၢ်ဘၣ်ဃးလၢ Jeffrey Epstein လီၤ. ဘၣ်ဆၣ်သနာ်က့န့ၣ် ပဝဲဒၣ်နာ်က့န့ၣ် ပကဟူးဂဲၤသပှၢ်ဒ်သိးလၢ တၢ်ဂ့ၢ်တၢ်ကျိၤဘၣ်ဃးလၢ Jeffrey Epstein လၢ Donald Trump မ့ၢ်ဂ့ၤ ဒီးလၢအဝဲဒၣ် General Pam Bondi တၢ်ပိာ်မုၣ်မ့ၢ်ကလၢကတိၤလီၤတၢ်တဂၤန့ၣ်မ့ၢ်ဂ့ၤမ့ၢ်နီၤ General lawyer ပီၢ်ရီသုတဂၤန့ၣ်မ့ၢ်နီၤ အဃိန့ၣ် ပကဟူးဂဲၤစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် ပတခဲဘၣ်နီၤ 25 ကကွဲၢ် 50 ကကွဲၢ်ဟဲဖီၣ်နီၤ ဖီၣ်မ့ၢ်န့ၢ် အဝဲဒၣ်က့န့ၣ် ပကမၤမူနီၢ်စ့ၢ်ကီးန့ၣ်လီၤ. အဝဲန့ၣ်လၢတခီပၤ တဲဝဲဒၣ်ကကန့ၣ်မ့ၢ်နီၤ လ့ပာ်တဲက့ လ့ပာ်တဲက့ ဒ်သိးပတဲန့ၣ် အဃိန့ၣ်ဒီးလၢ during the first term of the US government လၢ Trump အပၢတၢ်တတၢတထၢန့ၣ်လီၤ အဝဲဒၣ် ဒ်သိးပတဲန့ၣ်နီၤ အဝဲ လူၤဖီၣ်ဝဲဒၣ်ဃဲဃဲလံ ဒီးကီၢ်ခိၣ်တဂၤအံၤ ဒီးဘၣ်ဆၣ်သနာ်က့ဒီး တန့ၢ်ဘၣ် ဒီးတန့ၢ်ဝဲဒၣ်တၢ်န့ၣ်တဘျုးနံၣ်လံ တုၤလီၤလၢခဲကဲလၢအဃိန့ၣ် ခီဖျိလၢပှၤအၢပှၤသီတဂၤအံၤန့ၣ် မ့ၢ်ပှၤလၢလီၤဘၣ်ယိၣ်ဒိၣ်မးန့ၣ် ကဘၣ်ဖီၣ်ဝဲဒၣ်တုၤန့ၣ် ဒီး 50 ကကွဲၢ်လံ ပှၤဖီၣ်မ့ၢ်တန့ၢ်ဒံးဘၣ်ဒီး ကဘၣ်မၤအါထီၣ်ဝဲဒၣ်ဒံး နီၢ်ကီၢ်ဒီးပှၤဖီၣ်မ့ၢ်န့ၢ်ယၤလၢ 25 ကကွဲၢ်န့ၣ် ပှၤဖီၣ်န့ၢ်အလံအသုနီၤ ဘၣ်သ့ၣ်ပှၤကညီတနီၤလၢအမၤတၢ်မ့ၢ်သ့က့ကျါဒီး ကအိၣ်ခိးလၢမ့ၢ်အကကွဲၢ်50ဧါ အကကွဲၢ်100ဒီး ပတသ့ၣ်ညါဘၣ်နီၤ ကအိၣ်ခိးဒိၣ်ထီၣ်ဝဲပှဲၤပတကျၢၤဘၣ် သနာ်က့ဒီး မ့ၢ်တန့ၢ်ဒံးဘၣ်ဒီး ဘၣ်မနုၤဃိလဲၣ် Donald Trump မ့ၢ်ဂ့ၤ အမဲရကၤပဒိၣ်ပှၢ်ခံတဖုန့ၣ် အလိၣ်ဘၣ်ဝဲဒၣ်ပှၤတဂၤအံၤသပှၢ်ကတၢၢ်လီၤမ့ၢ်နီၤ လၢကဘၣ်ဖီၣ်ဝဲဒၣ်တုၤန့ၣ် ခီဖျိလၢအမ့ၢ်ဝဲဒၣ်ပှၤအၢပှၤသီန့ၣ်လီၤ. အဝဲန့ၣ်ဟီဒုဒီး ယိယိဖိလီၤလၢပနၢ်ပၢၢ်လီၤမ့ၢ် ပှၤအၢဒိၣ်ကတၢၢ်န့ၣ် ပှၤအၢမ့ၢ်ဒိၣ်တလၢန့ၣ် နဘၣ်လူၤဖီၣ်တၢ်ဟီ တုၤလၢပှၤမ့ၢ်လီၢ်ကီခိၣ်သၣ်ဃံ ပှၤလီၢ်ကီကစၢ် ပှၤဟ့ၣ်က့လၢကကွဲၢ် 20 30 50 လီၤဒ်န့ၣ် ပှၤဝဲန့ၣ်တမ့ၢ်ပှၤယိယိဖိဘၣ်နီၤ ပှၤဖးဒိၣ်တဂၤ အဝဲအံၤလၢ ပတဲန့ၢ်လိာ်သးနီၤ. အဃိန့ၣ်ဒီးတဲဝဲဒၣ်လၢ အဘျုးတဘျုးဘျီညါနီၤ တဘျုးဘျီညါလၢအဝဲ America US Department Justice claim that နီၤ အဝဲဒၣ် Justice တဲဝဲဒၣ်လၢ Maduro န့ၣ် အိၣ်ဝဲဒၣ် တၢ်ဖံးတၢ်မၤသ့ၣ်တဖၣ်န့ၣ်မ့ၢ်နီၤ အဝဲ judge ဃုာ်အသိးဒီးကိးဝဲဒၣ်လၢ fake မ့ၢ်နီၤ တၢ်လၢ fake န့ၣ် အကဲဝဲဒၣ် ပှၤတဖုက့ ဒ်သိးပတဲန့ၣ် ပှၤလၢအမၤဝဲဒၣ် အဝဲဒၣ် trafficker တၢ်ဖံးတၢ်မၤလၢမၤကၤတၢ်မူၤတၢ်ဘှီး မၤပံၤယါမါ cocaine သ့ၣ်တဖၣ်န့ၣ်မ့ၢ်နီၤ ယါမါဒ်တသ့ၣ်ညါဘၣ် ကိးဝဲဒၣ်လၢ cocaine နီၤ အဃိန့ၣ်ဒီးတၢ်စုတၢ်ကဝဲၤဒ်သိးလၢ မှီခို သ့ၣ်တဖၣ်န့ၣ်မ့ၢ်နီၤ ဟဲဝဲနုာ်ဟးထီၣ်ဝဲဒၣ်လၢအမဲရကၤကီၢ်ပူၤဒုးကျိၤဒုးကျိၤ ဒီးဖဲဖဲန့ၣ်တဘျီန့ၣ် တဲဝဲဒၣ်အဝဲသ့ၣ်ဖီၣ်န့ၢ်ဝဲဒၣ် seize ဝဲဒၣ် US Drug Enforcement Administration DEA နီၤ ပကတဲတ့ၢ်မးလၢ အမဲရကၤထံဆၢကီၢ်ဆၢ ပှၤစံးတၢ်တရၢန့ၣ် နီၤ သုးတရၢန့ၣ် ဒီးတဲဝဲဒၣ်ဖီၣ်န့ၢ်ဝဲဒၣ် 30 ton of cocaine တၢ်လၢ cocaine န့ၣ် ပံၤမ့ၢ်ဧါ ပံၤဝါဧါ ယတသ့ၣ်ညါဘၣ်မ့ၢ် ဘၣ်ယၤ cocaine ဒ်ယနၢ်ဟူဘၣ်ယၤလၢပံၤဝါနီၤ အဝဲ cocaine န့ၣ် အတၢ် 30 နီၤ ဒီးအတၢ် 30 န့ၣ် ဒီးအဝဲသ့ၣ် ဖဲလဲၣ် သမံသမိးဝဲဒၣ် လူၤမၤဝဲဒၣ် investigate ဝဲဒၣ်န့ၣ် အမံၤဟဲဖျါထီၣ်ဝဲဒၣ်လိၤလိၤလၢ cocaine တခါအံၤန့ၣ် ဘၣ်ထွဲဘၣ်ဃးဝဲဒၣ်ဒီး Maduro, Nicolas Maduro လၢအကဲဝဲဒၣ် Venezuela အကီၢ်ခိၣ်ခဲအံၤလၢပလူၤဖီၣ်တဂၤမ့ၢ် ဒ်သိးပတဲမ့ၢ်နီၤ အဃိန့ၣ်ဒီး cocaine အထိ အဝဲဒၣ်အတၢ် 30 ဒုဒီးဖးအါညါနီၤ တမ့ၢ်တကဲးတမှဲၤစ့ၢ်ကီးဘၣ် ဒီးဒ်န့ၣ် လၢလီၢ်ခံန့ၣ်နီၤ အိၣ်ကဒီးဝဲဒၣ် 7 ton အိၣ်ကဒီးလၢအဝဲဒၣ် Maduro himself, Maduro himself န့ၣ် စံးဒၣ်န့ၣ်ဒီး မ့ၢ်ကဒီးဝဲဒၣ် Venezuela အကီၢ်ခိၣ် အဝဲဒၣ် Venezuela အကီၢ်ခိၣ် Maduro အမံၤဒီးစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤလၢ အအၢဖးဒိၣ်တဂၤညါနီၤ လၢအဝဲသ့ၣ်ကဘၣ် လူၤဖီၣ်ဝဲဒၣ်သပှၢ်ကတၢၢ် လၢကမၤဆံးလီၤစှၤလီၤဝဲဒၣ် trafficker တၢ်မၤကၤတၢ်မူၤတၢ်ဘှီး, တၢ်မၤကၤတၢ်စုတၢ်ကဝဲၤ ဒီးတၢ်မၤကၤဝဲဒၣ် တၢ်ဖံးတၢ်မၤလၢအတဖိးသဲစးဘၣ်သ့ၣ်မ့ၢ်နီၤ အိၣ်ဒီး connection လၢမၤတၢ်တဂ့ၤတဝါသ့ၣ်တဖၣ်န့ၣ် အမဲရကၤဒီးကဘၣ်မၤရှဲဝဲဒၣ်ဟီန့ၣ်ခါန့ၣ်မ့ၢ်နီၤ. မ့ၢ်နတကမၣ်မ့ၢ်တၢ်လၢအဘၣ်လီၤအဃိသတးန့ၣ်ဒီး ပှၤကညီဖိမ့ၢ်ဖျဲးတဂၤဂၤဒီး လဲၤဖီၣ်နီၤ 50 million ဒ်လၢသုဂီၢ်လီၤ. အဝဲပတဲဘၣ်လိာ်သးတကဲးတမှဲၤနီၤ. တၢ်ဘျုးလီၤ.